မုၢ်မဆါတနံၤညါအံၤနီၤ ပဝဲအါဒံအါဂၤနီၤ ကနၣ်ဝဲဒၣ်တၢ်သိၣ်လိသီလိတခါအံၤ မုာ်ဒိၣ်မးနီၤ, ပှၤစဲးဝဲဒိၣ်မး ပှၤအဲၣ်ဝဲဒိၣ်မး ပှၤကနၣ်ဝဲအါ ပှၤလူၤဝဲအါ တၢ်သိၣ်လိတခါအံၤနီၤ. လီၤဆီဒၣ်တၢ်ဘၣ်ဃးဝဲဒၣ်လၢမုၢ်နံၤခံကတၢၢ်, ဘၣ်ဃးဝဲဒၣ်လၢဃုဃုဃု, ဘၣ်ဃးဝဲဒၣ်လၢတၢ်ဒူတၢ်ဃိၤအတၢ်ပနီၣ်, ဘၣ်ဃးဝဲဒၣ်လၢ ပှၤထီဒါခရံာ်တဂၤန့ၣ်န့ၣ် ဘၣ်ဃးဝဲဒၣ်လၢ ကစၢ်ခရံာ်န့ၣ် ကဟဲက့ၤဟံးက့ၤအပှၤစီဆှံနီၤ တချုးလၢ တၢ်တတၢာ်တနါ tribulation ကဲထီၣ်သးနီၤ. တၢ်သိၣ်လိသီလိသ့ၣ်တဖၣ်အံၤန့ၣ် ပတဲလဲၣ် ပှၤခရံာ်ဖိ အါဒံအါဂၤအါမး စဲးဝဲဒၣ် အဲၣ်ဝဲဒၣ်နီၤ လူၤဝဲဒၣ်တၢ်သိၣ်လိတခါအံၤ. အဃိန့ၣ် ကနၣ်မ့ၢ်ထံနီၤ ဒီပုၢ်ဝဲၢ်လၢယကအဲၣ်ဒိးဟဲတဲသုတဟါအံၤနီၤ အဝဲ တၢ်လၢယအဲၣ်ဒိးတဲတဟါညါအံၤန့ၣ်န့ၣ် ပဝဲအါဒံအါဂၤန့ၣ်န့ၣ်နီၤ ပတဲလဲၣ် ပသးအိၣ်ဝဲဒၣ်တၢ်တခါအံၤန့ၣ်န့ၣ် အအါခီပညီ အါတလၢ အအါအဃိန့ၣ် တၢ်လၢယအဲၣ်ဒိးတဲန့ၣ်ခီပညီန့ၣ်န့ၣ် ပဝဲတဂၤဘၣ်တဂၤ ပကွၢ်လီၤပသးပတၢ်အိၣ်မူပူၤ, ပကွၢ်လီၤကွၢ်ပတၢ်အိၣ်မူပူၤန့ၣ်နီၤ ပမၤန့ၢ်ကစၢ်ယွၤတၢ်, ပမၤန့ၢ် ပလဲၤမၤန့ၢ်ကစၢ်ယ့ၣ်ၡူးခရံာ်အဘီအမုၢ်တၢ်လံဧါ, ပလဲၤဖံးလဲၤမၤတၢ်လၢခရံာ်ဘီမုၢ်တၢ်ဒိၣ်ထီၣ်လဲၤထီအဂီၢ်လံဧါ, ပလဲၤမၤသကိးတၢ်လၢသရိာ်စိမိၤက့ၤဧါ, ပသံကွၢ်လီၤပသး, ပတၢ်အိၣ်မူန့ၣ်အိၣ်လီၤပအိၣ်မူလၢပကစၢ်အဂီၢ်လီၤဧါနီၤ. ပမ့ၢ်သံဘၣ်ဖုးခဲမုၢ်ဆ့ၣ်န့ၣ်န့ၣ် ပကက့ၤထီၣ်လၢမူခိၣ် မ့ၢ်ပကက့ၤလၢလရာ်လဲၣ်. အဃိန့ၣ်န့ၣ်န့ၣ် ထဲလီၤလၢပသံကွၢ်လီၤပသးတခါခါအံၤနီၤ မ့ၢ်ပအိၣ်မူလၢခရံာ်အဂီၢ်ဧါ, မ့ၢ်ပအိၣ်မူလၢပကစၢ်အဂီၢ်ဧါ, တလိၣ်တဲလၢခီပညီပှၤတနာ်ခရံာ်ဘၣ်တဂ့ၤ လၢပှၤခရံာ်ဖိ ကဒဲကဒဲ, ပှၤခရံာ်ဖိ ဒၣ်လဲာ်န့ၣ်မးန့ၣ် အိၣ်မူလၢပတဲလဲၣ်ကလၢာ်ကလၢာ်, အိၣ်မူလၢကလၢာ်ကလၢာ်, ပှၤဒ်သ့ၣ်တဖၣ်န့ၣ် ကစၢ်ခရံာ်တဲဒၣ်နီၤ ကစၢ်တဲဒၣ် သးကဘှီထီၣ်ကွံာ်အီၤ. အဃိန့ၣ်န့ၣ် တၢ်လၢယအဲၣ်ဒိးတဲန့ၣ် တလိၣ်နခီညီတုၤလၢ ဃုဃုဃုဟဲတုၤဘၣ်နီၤ, တလိၣ်နခီညီတုၤလၢ အဝဲဒၣ်ပှၤထီဒါခရံာ်န့ၣ်ဟဲပၢၢ်ထီၣ်ဘၣ်. နတၢ်အိၣ်မူမ့ၢ်မၤအသးဘၣ်စၢၤကဲကဲအံၤလံန့ၣ်န့ၣ်န့ၣ် မုၢ်ဆ့ၣ်ထီၣ်နသံန့ၣ် နသံကွၢ်လီၤနသး, နကလဲၤလၢတၢ်လီၢ်ဖဲလဲၣ်တတီၤလဲၣ်, မ့ၢ်ဧါ. အဃိန့ၣ်န့ၣ်န့ၣ် ထဲလီၤလၢတနံၤဘၣ်တနံၤနီၤ ပဘၣ်ဒုးတၢ်ဒီးပသွံၣ်ထံဖံးညၣ်နီၤ, မ့ၢ် ပှၤတဂၤဂၤတဲဆါဘၣ်ပှၤ, ပလဲၤလၢပတဲအဒိလၢတၢ်အီၣ်လီၢ်မ့ၢ်ဂ့ၤဧါ, ပလဲၤဟးလၢတၢ်ဟးလိာ်ကွဲလီၢ်လၢ mall မ့ၢ်ဂ့ၤဧါ, လၢ Walmart မ့ၢ်ဂ့ၤဧါနီၤ, cashier တဂၤ အမဲာ်တမုာ်ဘၣ် တဲတၢ်ဒီးပှၤတမုာ်ဘၣ်နီၤ, ပသးန့ၣ်ဒဲးချဲးထီၣ်တဘျီဃီလီၤ, ပသးန့ၣ်တအိၣ်ဒီးတၢ်ဝံသးစူၤဘၣ်, နဒုးတၢ်ဒီးတၢ်သ့ၣ်တဖၣ်န့ၣ်န့ၣ် နပျၢ်ပှၤတၢ်ကမၣ် ဖဲပှၤတဲအီၤနဂ့ၢ်ဘၣ်တဂၤဂၤမ့ၢ်ဂ့ၤဧါ, ဒီးတဘျီဃီလၢနနီၣ်ကါနီၤ လၢကျဲခိၣ် ပှၤတဂၤန့ၣ်နီၣ်ဖၠးနၤနီၤ ဘူးကတဲာ်ဘၣ်နၤ, တထံၣ်ဃီန့ၣ် နဆိၣ်တၢ်နထုတၢ်, ခီပညီန့ၣ်န့ၣ် လၢနသွံၣ်ထံဖံးညၣ်နီၤ တၢ်တဂ့ၤတဝါသ့ၣ်တဖၣ်န့ၣ်န့ၣ် ထဲလီၤနဘၣ်ဒုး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 ဒီးန့ၣ်န့ၣ်နီၤ, ပတဲလဲၣ် နကဆိကမိၣ်လၢတၢ်သိၣ်လိသီလိသ့ၣ်တဖၣ်န့ၣ်န့ၣ် အတချုးဘၣ်, ထဲလီၤနကဘၣ်ဘှီလီၤနကစၢ်သးတခါအံၤ တမ့ၢ်ဧါ. အဃိန့ၣ်န့ၣ် ပကဖးလံာ်စီဆှံထဲလဲၣ် တနံၤတနံၤန့ၣ် ပဖးလံာ်စီဆှံမုာ်ဧါ, ပဖးလံာ်စီဆှံကဲဧါ, ပဖးလံာ်စီဆှံန့ၢ်ထံအါလဲၣ်, ပတၢ်ရ့လိာ်သးဒီး ပၢ်ကစၢ်ယွၤန့ၣ်န့ၣ်အိၣ်ဧါနီၤ, ပကသံကွၢ်လီၤသးတၢ်သ့ၣ်တဖၣ်အံၤနီၤ. အံၤဖဲယတဲဘၣ်ဃးဒၣ်လၢဒုး ဒုးတၢ်ဒီးနကစၢ်အဝဲဖံးညၣ်နီၤ တၢ်သ့ၣ်တဖၣ်န့ၣ်န့ၣ် ဒီပုၢ်ဝဲၢ်ယဲအဘၣ်ယၤနးတပှၢ်လီၤနီၤ, ထဲလီၤယဘၣ်ဆိကမိၣ်လီၤလၢ တဘျီတခီၣ်န့ၣ်န့ၣ်န့ၣ် တၢ်သးအ့န့ၢ်ဘၣ်နၤ, တၢ်သးအ့န့ၢ်ဘၣ်နၤလၢပှၤဟဲတဲနၤတၢ်တခါခါဂ့ၤမ့ၢ်ဂ့ၤန့ၣ်န့ၣ် ခီပညီန့ၣ် နကဘၣ်ကွၢ်ဆၢၣ်မဲာ်ကဒါဂ့ၤန့ၣ်န့ၣ် ပတဲအံၤလဲၣ်, အကဲဒၣ်တၢ်တခါလၢပှၤဒုးဝ့ၤဝီၤလီၤ ခီပညီနသးလၢနသးပူၤန့ၣ်နီၤ, ယွၤသးစီဆှံမၤတၢ်စ့ၢ်ကီးလီၤနီၤ, တဂ့ၤဘၣ်တဘၣ် ဘၣ်ပျၢ်တၢ်မး, ဘၣ်ဆၣ်ကဲထီၣ်န့ၣ်န့ၣ်န့ၣ် သးလၢပျၢၤန့ၣ်န့ၣ် တဘၣ်ထီၣ်ထီၣ်ဘၣ်လီၤ ခီပညီန့ၣ် ဒုးလိာ်သးလဲၤလူလီၤနီၤ. ဖဲမဟါ ဖဲမုၢ်ကအုလီၤနီၤ ဖဲအဝဲယထံၣ်ဝဲဒၣ် video တခါလၢပှၤကညီဖိသ့ၣ်တဖၣ်န့ၣ် စံးဝဲဒၣ်ပယီၤပှၤခးကျိနီၤ, စံးပသ့ၣ်တခိၣ်သ့ၣ်န့ၣ်န့ၣ်နီၤ တၢ်ဖိသၣ်န့ၣ်ဟီနီၤ ဟီဘၣ်ဒီး အဝဲသ့ၣ်ဒိဃာ် video clip ဘၣ်ဒီးစံးဘၣ်ဒီး လဲၤစံးဝဲဒၣ်လၢစံးပူၤ ဒီးစံးလၢကပူၤကျိတပှၢ်ကျိသီၣ်ထးထးထးလီၤနီၤ စံးလၢကျိချံကျါလီၤ. ဒီးယကွၢ်ဃီတထံၣ်ဃီန့ၣ် ဟ့ၣ်အ့ၣ် ယဆိကမိၣ်သးပှၤတဒူၣ်အံၤနီၤ ပပှၤကလုာ်ပှၤကညီဘၣ်ဃ့ၢ်မှံဟးဖျိးနီၤ, ဝဲပှၤဟီန့ၣ်န့ၣ်န့ၣ် ခဲခဲန့ၣ် ပမၤမတၤလဲၣ်နီၤ, ကဒူးကဒ့ၣ်လီၤတၢ်လၢပတဲလဲၣ်လၢ ပဘၣ်ဒုးတၢ်ဒီးပသွံၣ်ထံဖံးညၣ် အဃိန့ၣ် ယသံကွၢ်လီၤယသး ယတဲကစၢ်ယွၤ ယပီၢ်ယၢ်လီၤယသး, ယပီၢ်ယၢ်လီၤယသးလၢ ယကဒူးကဒ့ၣ်တၢ်လၢခီပညီ တၢ်တခါလၢယကဒူးကဒ့ၣ်တၢ်လၢကစၢ်ယွၤအအိၣ်န့ၣ် ထံကီၢ်ဖိလီၤ. ထိၣ်သတြီၤဒီးပှၤ ဘၣ်ကီဘၣ်ခဲပပှၤကလုာ်ပှၤကညီလၢဘၣ်ဃ့ၢ်မှံဟးဖျိး ဘၣ်ကွၢ်ဆၢၣ်မဲာ်တၢ်ဆၢကတီၢ်ခဲခဲ ဆၢကတီၢ်ခဲအံၤအခါန့ၣ်နီၤ. အဃိန့ၣ်န့ၣ် ပဝဲကိးဒံနီၢ်ဂၤဒဲးန့ၣ် ပကသံကွၢ်လီၤသးနီၤ မ့ၢ်ပမၤမတၤလဲၣ်လဲၣ်နီၤ ပကဲထီၣ်ပှၤခရံာ်ဖိန့ၣ်န့ၣ်န့ၣ် တနံၤဘၣ်တနံၤန့ၣ်န့ၣ် ပတၢ်လဲၤတၢ်ဒီးကစၢ်ယွၤ ပနီၢ်ခိနီၢ်သးခီပညီ ပတၢ်ဒိၣ်တုာ်ခိၣ်ပှဲၤန့ၣ် အအါထီၣ်စ့ၢ်ကီးဧါ, မ့ၢ်ဧါ. တဘျီ ဖဲယၤဒီးယဝၤသးဘိဒီးယသကိး သၢဂၤ ပလဲၤထံၣ်လိာ်ပသးဒီး အဝဲဒၣ်သရၣ်တဂၤ အမံၤလၢ Sean နီၤ, အဝဲကဲဝဲဒၣ် Samaritan Purse အခိၣ်နီၤ, organization ခါန့ၣ်အခိၣ်, အဃိန့ၣ်န့ၣ်အီၤန့ၣ် အဝဲသ့ၣ်ညါလီၤအသးဒီး အဝဲဒၣ် Billy Graham နီၤ, အသ့ၣ်ညါသးဒီး Billy Graham တကးဒံးဘၣ်န့ၣ် သ့ၣ်ညါလီၤသးဒီး Billy Graham အဖိခွါ အဝဲဒၣ် Franklin Graham သ့ၣ်ညါလီၤသးကနးလီၤ. ဒီးပတဲသကိးတၢ်ဒီး ပသံကွၢ်အီၤလၢခီပညီ ပကဘၣ်မၤတၢ်သးခုကစီၣ်န့ၣ် ပကဘၣ်မၤဒ်လဲၣ်, ဖဲပလဲၤတဲတၢ်လၢကျဲအပူၤမ့ၢ်ဂ့ၤ, ဖဲပထံၣ်ပှၤကညီမ့ၢ်ဂ့ၤန့ၣ် ပကဘၣ်တဲဒ်လဲၣ်နီၤ. ဘၣ်ဝဲတဲဒၣ်သးကတဲဘၣ်သုတၢ်သၢထံၣ်နီၤ, တဲဒၣ် တၢတထံၣ်န့ၣ် ဘါထုကဖၣ်, ခံထံၣ်တထံၣ် ဘါထုကဖၣ်, သၢထံၣ်တထံၣ် ဘါထုကဖၣ်. အဃိန့ၣ် ယတဲကစၢ်ယွၤအီၤနီၤ, ထဲလီၤယကဒူးကဒ့ၣ်တၢ်, ထဲလီၤယတဝံသးစူၤတၢ်ဘၣ်, ထဲလီၤလၢယကစၢ်ဆိကမိၣ်တၢ်လၢယကစၢ်ဂီၢ် ယကစၢ်ဂီၢ် ယကစၢ်ဂီၢ်, ယဘါထုကဖၣ်တၢ်မးတအိၣ်ဘၣ်. ဒီးယဂ့ၤဂ့ၤဒီးယ phone ဖျဲးဒီနံၤဒီနံၤ ယကဘါထုကဖၣ်တၢ်အဂီၢ်မးတအိၣ်ဘၣ်. တနံၤန့ၣ် ယဘါထုကဖၣ်တၢ် ပှဲၤမံးနံးပှဲၤနၣ်ရံၣ်လံလဲၣ်, မ့ၢ်ဧါ, လၢယကဃ့ဘါထုကဖၣ်တၢ်လၢထံကီၢ်အဂီၢ်, ယကဃ့ဘါထုကဖၣ်လၢတၢ်ဆီတလဲကအိၣ်ဒီးအသးအဂီၢ်န့ၣ်နီၤ, ယဃ့အီၤထဲလဲၣ်လံလဲၣ်. ဒီးယသံကွၢ်လီၤသးန့ၣ်န့ၣ် ယပီၢ်ယၢ်လီၤယသး. အဃိန့ၣ်သရၣ်တဂၤတဲဝဲဒၣ်, ပမ့ၢ်ဃ့ဘါထုကဖၣ်တၢ်မ့ၢ်အါန့ၣ်န့ၣ်န့ၣ်, ပှၤခရံာ်ဖိနီၤ, ပှၤလၢကိးလီၤသးပှၤခရံာ်ဖိန့ၣ် မ့ၢ်ဃ့ဘါထုကဖၣ်နီၢ်ကီၢ်တၢ်, တုၤတုၤလီၤလီၤတဲာ်သူၣ်တဲာ်သးန့ၣ်နီၤ, တၢ်ဆီတလဲကမၤသးနကွၢ်ဘူး, နကွၢ်ဘူး, ဘၣ်ဆၣ်သနာ်က့န့ၣ် တၢ်လီၤတိၢ်အီၤန့ၣ်န့ၣ် လၢပှၤခရံာ်ဖိန့ၣ် တဘါထုကဖၣ်တၢ်ဘၣ်. အဃိန့ၣ် ပမ့ၢ်ဘါထုကဖၣ်တၢ် ထီဘိတဘိယူၢ်ဃီန့ၣ်န့ၣ်န့ၣ် ပတၢ်မၤန့ၣ်အဘီၣ်လီၤ. ပှၤမၤတၢ် ပှၤဆီတလဲတၢ်န့ၣ် တမ့ၢ်ပှၤဘၣ်, မ့ၢ်ဒၣ်ပၢ်ကစၢ်ယွၤ, မ့ၢ်ကစၢ်ယွၤမၤတၢ်ခဲလၢာ်လီၤ. အဃိန့ၣ်န့ၣ်န့ၣ် ပကသံကွၢ်လီၤသးနီၤ, မ့မ့ၢ်အီၤဒီးပကခီလီၤလၢ ကစၢ်ခရံာ်ကဟဲဟံးက့ၤအပှၤစီဆှံဒီး ပကထူၣ်ဖျဲးလီၤ, ပတဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲနီတမံၤဘၣ်. အမ့ၢ်ဂ့ၤယနီၤ ဒီပုၢ်ဝဲၢ် ယဲစ့ၢ်ကီးနီၤ, ယဆၢတၢ်ဃီ, ယဆၢလၢကစၢ်ယ့ၣ်ၡူးခရံာ်န့ၣ် ကဟဲဟံးက့ၤယၤ တချုးလၢဟီၣ်ခိၣ်တၢ်တတၢၢ်နးကဲထီၣ်သး တၢ်အၢတၢ်သီကဲထီၣ်သး, ယတအဲၣ်ဒိးကွၢ်ဆၢၣ်မဲာ်တၢ်ကျါန့ၣ် လီၤပျံၤလီၤဖုးပဆိကမိၣ်န့ၣ်န့ၣ်, ယဲစ့ၢ်ကီး ယအဲၣ်ဒိးမၢကစၢ်ယ့ၣ်ၡူးခရံာ်ဟဲဟံးက့ၤဆိပှၤ, ဘၣ်ဆၣ်သနာ်က့န့ၣ် ဒီပုၢ်ဝဲၢ် ယကဖးဘၣ်သုလံာ်စီဆှံတဆၢအံၤနီၤ, ကစၢ်ယ့ၣ်ၡူးခရံာ်န့ၣ် အဝဲဃ့ထီၣ်တၢ်လၢအပၢ်အဂီၢ်အိၣ်, မ့ၢ်ကွၢ်ဖဲဖဲအံၤန့ၣ်န့ၣ်, ယိၤဟၣ်ခိၣ် 17 ဆၢဖိ 15 ဖဲန့ၣ် ကနၣ်မ့ၢ်ထံနီၤ, ယတဃ့နၤဒ်သိးနကထုးထီၣ်ကွံာ်အဝဲသ့ၣ်လၢဟီၣ်ခိၣ်ချၢအဂီၢ်န့ၣ်ဘၣ်. မ့မ့ၢ်ယဃ့နၤလၢနကအံးကွၢ်ကဟုကယာ်အဝဲသ့ၣ်, ဒ်သိးအကပူၤဖျဲးဒီးတၢ်အၢတၢ်သီတဂၤအဂီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်တဘၣ်ဟံးထီၣ်ကွံာ်လၢဟီၣ်ခိၣ်ချၢဘၣ်. အိၣ်ဒၣ်ဖဲန့ၣ်ဘၣ်ဆၣ်သနာ်က့န့ၣ် ကဟုကယာ်အီၤ, ကဟုကယာ်အံးထွဲကွၢ်ထွဲအီၤ, အကပူၤဖျဲးဝဲဒၣ်တၢ်အၢတၢ်သီတဂၤဒီးအိၣ်ဝဲမုၣ်ကီၤလံၢ်န့ၣ်န့ၣ်, အဃိန့ၣ် ကစၢ်ယ့ၣ်ၡူးခရံာ်မ့ၢ်ဃ့ထီၣ်တၢ်လၢအပၢ်လၢအပျဲၢ်သ့ၣ်တဖၣ်န့ၣ် ခီမ့ၢ်ပာ်, ခီမ့ၢ်တဘၣ်ထုးထီၣ်အဝဲသ့ၣ်ဘၣ်န့ၣ် ပာ်လီၤဝဲသ့ၣ်ဖဲန့ၣ် မၤတၢ်မၤတလၢအဝံၤ, အဃိန့ၣ် နၤနၤယၤန့ၣ် ခဲခဲလီၤ ပကဘၣ်အိၣ်လီၤ, ဟီၣ်ခိၣ်ကမၤသးဒ်လဲၣ်, ဟီၣ်ခိၣ်ကအၢထဲလဲၣ် ကခံးလီၤထဲလဲၣ်, ဝဲပကဲပှၤခရံာ်ဖိ ပဘၣ်ကပီၤထီၣ်ကပီၤထီၣ်ရူၢ်လီၤ, တဲမ့ၢ်ဆူၣ်ဆူၣ်, နီၣ်ဟးထီၣ်တၢ်နါ, ဘါထုကဖၣ်, ကတိၤတၢ်လၢဝံအကျိာ် မ့ၢ်ဧါ, နကွၢ်ဖဲဖဲအံၤနီၤ ဖဲလံာ်ဧ့ၤဘြံၤအခိၣ် 5 အဆၢဖိ 11 တုၤလၢ 14 ဖဲန့ၣ်နီၤ, ပှၤတဒူၣ်အံၤန့ၣ်န့ၣ် ပတဲလဲၣ် အဝဲပှၤခရံာ်ဖိလၢအဒိၣ်တုာ်ခိၣ်ပှဲၤ, ပှၤခရံာ်ဖိလၢ တၢ်ခီမ့ၢ်ပှၤခရံာ်ဖိလၢအဒိၣ်တုာ်ခိၣ်ပှဲၤဒီး တဒိၣ်တုာ်ခိၣ်ပှဲၤဘၣ်န့ၣ် ပကဖးပျးသုဖဲဖဲအံၤနီၤ, ဧ့ၤဘြံၤအခိၣ် 5 အဆၢဖိ 11 တုၤလၢ 14 န့ၣ်နီၤ, ဘၣ်ဆၣ်မ့ၢ်လၢသု ဘၣ်ဃးတၢ်ဂ့ၢ်အံၤ တၢ်လၢပကတဲဘၣ် ပကတဲဘၣ်သုအိၣ်အါမးလီၤ. ဘၣ်ဆၣ်မ့ၢ်လၢသုနုာ်ဃၢနၢ်ဃၢအဃိ, ယကတဲနၢ်ပၢၢ်သုမ့ၢ်တၢ်ကီဝဲ, နီၢ်နီၢ်တခီ တုၤလၢဆၢကတီၢ်ခဲအံၤန့ၣ် သုဂ့ၤကဲထီၣ်တ့ၢ်လံသရၣ်တဖၣ်လံ. နာ်သက့ဒီး သုလိၣ်ဘၣ်ဒံးပှၤလၢအကသိၣ်လိသုလၢကစၢ်ယွၤအကလုၢ်ကထါ, ကစၢ်ခီၣ်ထံးခီၣ်ဘိကဒီးန့ၣ်လီၤ. လၢသုဘၣ်အီၣ်တၢ်အသံအကးအလီၢ်န့ၣ် သုဘၣ်အီဒံးဒၣ်တၢ်နုၢ်ထံ. ပှၤဧ့ၤဘြံၤဖိတဒူၣ်န့ၣ်န့ၣ် ခီပညီန့ၣ် အကဲထီၣ်ပှၤခရံာ်ဖိန့ၣ်တစိၢ်ဖိလံ မ့ၢ် အိၣ်တတီၤလံ ဘၣ်ဆၣ်သနာ်က့န့ၣ် လီၤဂာ်ဒ်သိးလၢအီလီၤတၢ်နုၢ်ထံလီၤ. မ့ၢ်အီဝဲဒၣ် baby's food, အီဝဲဒၣ်တၢ်နုၢ်ထံလီၤ. တမ့ၢ်တၢ်အီၣ်လၢအိၣ်ဒီးအသံအကးဘၣ်. ဒီးအဂ့ၢ်ဒ်အံၤ, ကယဲၢ်ပှၤလၢအဘၣ်အီဒံးဒၣ်တၢ်နုၢ်ထံတဖၣ်န့ၣ် မ့ၢ်ဒံးဒၣ်ပှၤဖိသၣ်တဂၤလၢအအိၣ်ဒံးဒီးတၢ်လဲၤခီဖျိလၢ ကနီၤဖးပဲာ်ဖးတၢ်ဂ့ၢ်အဘၣ်ဒီးအကမၣ်န့ၣ် အကမၣ်ဘၣ်န့ၣ်လီၤ. ဘၣ်ဆၣ်ဒီးတၢ်အသံအကးမ့ၢ်လၢပှၤဒိၣ်တုာ်ခိၣ်ပှဲၤအဂီၢ်, ပှၤလၢအိၣ်ကတဲာ်ကတီၤတ့ၢ်လံအသးခီဖျိ အပဲာ်ထံနီၤဖးညီနုၢ်တၢ်ဂ့ၤဒီးတၢ်အၢအဆၢန့ၣ်လီၤ. မ့ၢ်ဧါ ကနၣ်မ့ၢ်ထံ, ပ ပှၤလၢအဒိးတုာ်ခိၣ်ပှဲၤန့ၣ်န့ၣ် အိၣ်ဒီးတၢ်ပဲာ်နီၣ်တၢ် ခီပညီပဲာ်ဖးနီၤဖးညီနုၢ်ဝဲဒၣ်တၢ်ဂ့ၤဒီးတၢ်အၢ ခွဲးဒၣ်တၢ်ဂ့ၤဒီးတၢ်အၢဘၣ်. ပှၤသ့ၣ်တဖၣ်ခီပညီန့ၣ်န့ၣ် ပှၤကွဲးလံာ်ဧ့ၤဘြံၤတဂၤအံၤန့ၣ်န့ၣ် အဲၣ်ဒိးတဲဝဲဒၣ် ပှၤဧ့ၤဘြံၤဖိသ့ၣ်တဖၣ်လၢနီၤ ခီပညီ မ်ပသုတအီတၢ်နုၢ်ထံလၢၤတဂ့ၤ, မ့ၢ်ဧါ, မ်ပသုတအီတၢ်နုၢ်ထံလၢၤတဂ့ၤ. တၢ်အီၣ်လၢအကဲဝဲဒၣ် တၢ်နုၢ်ထံန့ၣ် ယကဖးပယၤဒီးသုဖဲတကတီၢ်, ဧ့ၤဘြံၤအခိၣ် 6 ဆၢဖိ 1 လၢ 2 ဖဲန့ၣ်, မ်ပလဲၤသကိးဆူတၢ်ဒိးတုာ်ခိၣ်ပှဲၤအပူၤန့ၣ်တက့ၢ်. မ်ပသုတက့ၤကဒါက့ၤဆူတၢ်ပာ်လီၤကဒီး တၢ်ခီၣ်ထံးလၢအမ့ၢ် တၢ်ပီၢ်ယၢ်လီၤက့ၤသး, တၢ်ဃၣ်ကဒါက့ၤသးလၢတၢ်သံအတၢ်ဖံးတၢ်မၤ ဆူတၢ်နာ်ကစၢ်ယွၤအအိၣ်, တၢ်သိၣ်လိတဖၣ်လၢအဘၣ်ဃးဒီးတၢ်ဒိးစူၣ်ဒိးဘျၢ, တၢ်ပာ်စု, တၢ်ဂဲၤဆၢထၢၣ်, တၢ်ဂဲၤဆၢထၢၣ်လၢတၢ်သံဒီးစံၣ်ညီၣ်လီၤထူလီၤယိာ်တက့ၢ်. လီၤထူလီၤယိာ်တဂ့ၤ. ကစၢ်ယွၤမ့ၢ်ဟ့ၣ်ပှၤတၢ်ခွဲးတၢ်ယာ်ဒီး မ်ပကလဲၤသကိးဆူညါတက့ၢ်. အဃိန့ၣ်ပှၤတဒူၣ်အံၤန့ၣ်န့ၣ် အဝဲပတဲယဲလဲၣ် ယဆိကမိၣ် ကမၤဖဲန့ၣ်ဘဲဘဲလီၤနီၤ, ဘၣ်ဃးလၢတၢ်ပီၢ်ယၢ်လီၤက့ၤသး, ကဘၣ်ဃးဒၣ်လၢ တၢ်ဃၣ်ကဒါ ခီပညီ repentance နီၤ, တၢ်ဃၣ်ကဒါက့ၤသးလၢ တၢ်သံတၢ်ဖံးတၢ်မၤဆူတၢ်နာ်ကစၢ်ယွၤအအိၣ်, တၢ်သိၣ်လိလၢအဘၣ်ဃးဒီးတၢ်ဒိးစူၣ်ဒိးဘျၢ တၢ်ပာ်စု မ့ၢ်ဧါ, ဘၣ်ဒီးမုၢ်နံၤခံကတၢၢ်တဂ့ၤ, ကတဲဝဲဒ်သိးပဝဲမုၢ်မဆါတနံၤညါအံၤနီၤ. အဃိန့ၣ်န့ၣ် ပှၤဧ့ၤဘြံၤ ပှၤကွဲးလံာ်ဧ့ၤဘြံၤ ခီပညီအဲၣ်ဒိးတဲန့ၣ်န့ၣ် ဆဲးလဲၤအီၤ, ဆဲးလဲၤအီၤနီၤ. တၢ်သ့ၣ်တဖၣ်အံၤ တုၤလၢပသ့ၣ်ညါဝံၤဘၣ်န့ၣ်န့ၣ်ဝံၤလီၤ, မ့ၢ်ဧါ, တုၤလၢပသ့ၣ်ညါဝံၤလီၤဘၣ်န့ၣ် ဆဲးလဲၤဒီး ဆဲးအီၣ်န့ၢ်ဝဲဒၣ်တၢ်အီၣ်လၢအအိၣ်ဒီးအသံအကၤ ယကဖးပယသုဖဲအံၤ, အဃိန့ၣ်န့ၣ်န့ၣ် တဲဒၣ် ယမ့ၢ်က့ၤကွၢ်ခိၣ်ခံဖဲဧ့ၤဘြံၤအခိၣ် 5 ဆၢဖိ 11 လၢ 14 ဖဲန့ၣ်, နီၢ်နီၢ်တခီတုၤလၢအဆၢကတီၢ်ခဲအံၤန့ၣ် သုဂဲၤကဲထီၣ်တ့ၢ်လံသရၣ်တဖၣ်လံ. အတၢ်တဲလိာ်တခီန့ၣ် သုကဲထီၣ် သုဂဲၤကဲထီၣ်သရၣ်လံ. သုကအိၣ်ဒံးလီၤလၢတၢ်သိၣ်လိလၢအဘၣ်ဃးဒီး ဒ်သိးယတဲဖဲမုၢ် စးထီၣ်လၢယတဲဖဲမုၢ်အခိၣ်တီန့ၣ်န့ၣ် မ့ၢ်ပ focus လီၤလၢတၢ်သိၣ်လိလၢဘၣ်ဃးလီၤလၢ မုၢ်နံၤခံကတၢၢ် အမ့ၢ်ပကဘၣ်သ့ၣ်ညါ ဘၣ်ဃးလီၤလၢ တၢ်ဒူတၢ်ဃိၤတၢ်ပနီၣ် ဘၣ်ဃးလီၤလၢ rapture ဘၣ်ဃးလီၤပှၤထီဒါခရံာ် ဒ်သိးယတဲလီၤအဃိန့ၣ်န့ၣ်န့ၣ် သရၣ် ပှၤလၢပှၤကွဲးလံာ်တဂၤန့ၣ် တဲခီပညီန့ၣ် ပကဘၣ်ကဲသရၣ် ခီပညီကဲထီၣ်သရၣ်သ့ၣ်တဖၣ်လံ. အီၣ်တၢ်လၢအိၣ်ဒီးအသံအကၤ ခွဲးတၢ်ဂ့ၤဒီးတၢ်အၢဘၣ်လံ. အဃိန့ၣ်န့ၣ် ယအဲၣ်ဒိးတဲဒီပုၢ်ဝဲၢ်တဂၤ သရၣ်အိၣ်ဝဲဒၣ်တဂၤလၢယၤဒီးယနီၢ်ဒီမါဝၤနီၤ, ပကနၣ်အီၤထီဘိလီၤ, ပကနၣ်အီၤထီဘိလီၤ. အဝဲ အမံၤလၢသရၣ် Warun နီၤ, Doctor Warun Laohaprasit အဝဲကဲယိၤနီၤ, အဝဲအိၣ်ဝဲဒၣ်လၢ Seattle. အဝဲအတၢ်သိၣ်လိန့ၣ်ပှၤယိယိဖိလီၤ. အသိၣ်လိလၢယိၤက့ၤ, အသိၣ်လိလၢကလီၤဝါက့ၤ, အဝဲတဲကလီၤဝါန့ၣ် ယိယိဖိလီၤ. နကနၣ်န့ၣ် share ဒိၣ်မး, ဒီးသရၣ်တဂၤန့ၣ် ကစၢ်ယွၤသူအီၤဒိၣ်ဒိၣ်မုၢ်မုၢ်, ကစၢ်ယွၤဖှူအီၤလၢတၢ်ဖှူသိလုၢ်ဒိၣ်ဒိၣ်မုၢ်မုၢ်လီၤ. နကနၣ်အတၢ်သိၣ်လိန့ၣ် တၢ်လီၤဆီဘၣ်မနုၤလၢပကနၣ်လံနီၤ, သရၣ်တၢ်သိၣ်လိတဂၤန့ၣ် ပကနၣ်အီၤန့ၣ်န့ၣ် အဝဲပတဲလဲၣ် တၢ်ထူၣ်ဖျဲးအိၣ်ထီၣ်, တၢ်ထူၣ်ဖျဲးအိၣ်ထီၣ်လၢတလိၣ်လၢနမၤနဂံၢ်နဘါ အိၣ်ထီၣ်လၢနအိးထီၣ်ဒီးနကနၣ်အီၤဒီနံၤဒီနၤလီၤ. တၢ်ကျၢၤမုဆူၣ်အိၣ်ထီၣ်လၢနသးပူၤတခါဒီပုၢ်ဝဲၢ်. သရၣ်တဂၤတၢ်သိၣ်လိန့ၣ်န့ၣ် အဝဲသိၣ်လိတၢ်န့ၣ် အါတက့ၢ်လၢအဘၣ်ဃးဝဲဒၣ်ဒီး တၢ် အဝဲခီပညီန့ၣ် အဝဲကကတီၤဘၣ်စၢၤနၤ, ကကတီၤဘၣ်စၢၤနၤလၢတနံၤတနံၤဒီး နတၢ်အိၣ်မူ, နတၢ်အိၣ်မူနကဘၣ်ဆီၣ်လီၤနသး နကဘၣ်အဲၣ်တၢ်, မ့ၢ်ဒၣ်တၢ်သိၣ်လိ ခီပညီတၢ်သိၣ်လိလၢ ဘၣ်ဃးဒၣ်လၢတၢ်ခွဲးဒၣ်တၢ်ဂ့ၤဒီးတၢ်အၢ, သရၣ်တဂၤအံၤန့ၣ် အဝဲအတၢ်သိၣ်လိန့ၣ်တၢ်တခါန့ၣ်လီၤနီၤ. သရၣ်လၢအဂၤဒုကအိၣ်, သရၣ်လၢအဂၤဒုကအိၣ်ဒီဒူၣ်, ဘၣ်ဆၣ်သနာ်က့ဒုကနၣ်ပှၤတဂၤဂၤမ့ၢ် ကနၣ်သရၣ်တဂၤလၢသုကနၣ်ဒီး သုတၢ်ဆီတလဲအိၣ်ထီၣ်လၢအဂ့ၤ, သးတၢ်သးခွံဖျၢၣ်, Holy သးစီဆှံအတၢ်သးဟးန့ၣ် ဟဲမဲထီၣ်လၢသုသးပူၤမ့ၢ်ဧါ, သုဒိးထီၣ်ဖီထီၣ်တၢ်တခါန့ၣ် အဟဲအိၣ်ထီၣ်က့ၤ. အဃိန့ၣ်န့ၣ်န့ၣ် သရၣ်တဂၤယကွၢ်တၢ်သိၣ်လိန့ၣ်နီၤ, အတၢ်သိၣ်လိအိၣ်လၢအကထိကထိကထိ, ယဆိကမိၣ်ဘူးကအိၣ်လၢအကလးယခဲအံၤ, အဝဲဟ့ၣ်လီၤအသးတပှၢ်လီၤ. ယကွၢ်န့ၣ်ယသးဘၣ်ဒိရၣ်ဒီး ပှၤကွၢ်အိၣ်လီၤတကဲးဖိလီၤ. အဃိန့ၣ်န့ၣ် အကဲထီၣ်တၢ်သံကွၢ်တခါလၢမုၢ်မဆါတနံၤညါန့ၣ်န့ၣ် တၢ်သိၣ်လိလၢပှၤလူၤဝဲအါတခါ, တၢ်သိၣ်လိလၢ ခီပညီပှၤကြၢး ခီပညီတၢ်လၢပှၤတကြၢးလူၤဝဲအါဘၣ်န့ၣ် ပှၤလူၤဝဲအါ, တၢ်လၢပှၤကြၢးလူၤဝဲအါအီၤန့ၣ်န့ၣ် ပှၤလူၤဝဲစှၤ, တၢ်လၢပှၤကဘၣ်သ့ၣ်ညါဝဲခီန့ၣ် ပှၤလူၤဝဲစှၤ, တၢ်လၢခီပညီပှၤဘၣ်သ့ၣ်ညါ တကြၢးသ့ၣ်ညါထဲထဲန့ၣ် ဘၣ်ဒီးပှၤလူၤဝဲအါ. အဃိန့ၣ်န့ၣ် သုနၢ်ပၢၢ်လီၤမ့ၢ် တၢ်လၢယခွဲးအီၤခဲခဲအံၤန့ၣ်န့ၣ် အဃိန့ၣ်န့ၣ်န့ၣ် မ်ပဝဲကိးဒ်နီၢ်ဂၤဒဲးနီၤ, ပကစးထီၣ်လူၤဝဲဒၣ်တၢ်သိၣ်လိလၢ ပတဲလဲၣ်အသိၣ်လိပှၤလၢပကဘၣ်ခွဲးတၢ်ဂ့ၤဒီးတၢ်အၢ, ပှၤလၢအသ့ၣ်ညါခွဲးဒီးတၢ်ဂ့ၤတၢ်အၢန့ၣ် ပာ်ဝဲဒၣ်လၢကဲဝဲလၢပှၤခရံာ်ဖိလၢဒိးတုာ်ခိၣ်ပှဲၤ. လံာ်စီဆှံတဲဘ့ၣ်ဘ့ၣ် ယဖးဘၣ်သုမ့ၢ်ဝံၤလံလၢယလံာ်ဧ့ၤဘြံၤန့ၣ်နီၤ, သုကစးက့ၤဖးကဒါက့ၤန့ၣ်န့ၣ်. အဃိန့ၣ်န့ၣ်န့ၣ် ကနၣ်မ့ၢ်ဆူၣ်ဆူၣ်, ပသ့ၣ်ညါလံ, တၢ်အိၣ်ဒီးလံာ်လီၣ်ဖျါကွဲဝံၤလံမ့ၢ်ဧါ, တၢ်ဒူတၢ်ဃိမ့ၢ်ဂ့ၤဒီး ပသ့ၣ်ညါတဘျီတဝံၤလီၤ. ဟီၣ်ခိၣ်န့ၣ် အကအၢထဲလဲၣ် ကခံးထဲလဲၣ်, ဒ်သိးတဲဝဲန့ၣ် ကစၢ်ယ့ၣ်ၡူးခရံာ်တဲဒၣ် သုကဘၣ်အိၣ်ဒီးမၤဝံၤက့ၤတၢ်ဖံးတၢ်မၤ, တုၤလၢယဟဲက့ၤတစုလီၤ. Occupy and do business. လဲၤဖံးလဲၤမၤဒံး, ဟီသရၣ်ဒံး, လဲၤလၢသရိာ်ဒံး, ဖံးတၢ်မၤတၢ် ဟ့ၣ်တိၢ်မၤဘူၣ် ဟ့ၣ်တိၢ်မၤတီၢ်, ဟ့ၣ်တၢ်ဆံးဆဲးပူ, လဲၤလၢအိၣ်ဘှံးနံၤ, မ့ၢ်ဧါ, လဲၤ serve လၢသရိာ် လဲၤမၤစၢၤတၢ်လၢသရိာ်, စဲးမၤလီၤ. ဟီၣ်ခိၣ်ကအၢထဲလဲၣ် ကအၢထဲလဲၣ်န့ၣ် စဲးလဲၤစဲးမၤလီၤ. မ့ၢ်ဧါ, ဖဲဖဲန့ၣ်န့ၣ် သုကစၢ်က့ၤဖးကဒါအံၤ ဖဲဖဲယၤကိာ်အခိၣ် 2 ဆၢဖိ 14 လၢ 26 ဖဲန့ၣ်, ကွဲးဒၣ်ဘၣ်ဃးဒီးတၢ်စူၢ်တၢ်နာ်ဒီးတၢ်မၤ, faith and works. ဖးဘၣ်သုလၢဖဲအဆၢဖိ, ယၤကိာ်ခိၣ် 2 အဆၢဖိ 26 ဖဲန့ၣ်လီၤ. လၢတၢ်န့ၣ်အဃိ, ဒ်နီၢ်ခိလၢအတဘၣ်အိၣ်ဒီးတၢ်, sorry, လၢတၢ်န့ၣ်အဃိ, ဒ်နီၢ်ခိလၢအတအိၣ်ဘၣ်ဒီးသးသံဝဲအသိးန့ၣ်, တၢ်စူၢ်တၢ်နာ်လၢအတအိၣ်ဘၣ်ဒီးတၢ်မၤန့ၣ် သံဝဲစ့ၢ်ကီးလီၤ. ဖဲဖဲနမ့ၢ်ဖးလၢကလီၤဝါကျိာ်န့ၣ်န့ၣ် အဝဲရှဲဒိၣ်မး, နမ့ၢ်ဖးလၢကလီၤဝါကျိာ်လၢ Amplify version တဲဒၣ်, တၢ်နာ်လၢတအိၣ်ဒီးတၢ်မၤ, တၢ်မၤန့ၣ် တၢ်မၤန့ၣ် အကဲဒၣ်တၢ်ဒိကနၣ်, မ့ၢ်ဝဲဒၣ်တၢ်လၢခီပညီအသံဝဲဒၣ်လီၤ. အဃိန့ၣ် ဒီပုၢ်ဝဲၢ်နၤနၤယၤန့ၣ် တၢ်နာ်လၢပအိၣ်ဒီးတၢ်နာ်လၢပအိၣ်ဒီးတၢ်နာ်ခဲခဲခါန့ၣ်န့ၣ် အကဲတၢ်နာ်လၢအနီၢ်နီၢ်စ့ၢ်ကီးဧါ. ပဒိကနၣ်ပၢ်ကစၢ်ယွၤအကလုၢ်ဧါ. ပတဲလၢပနာ်တၢ် ပနာ်တၢ် ပနာ်တၢ် ဘၣ်ဆၣ်သနာ်က့ ပဖးပၢ်ကစၢ်ယွၤအကလုၢ်ကထါလံာ်စီဆှံ ပမ့ၢ်တဒိကနၣ်လူၤပိာ်မၤထွဲအီၤဘၣ်န့ၣ် အတကဲတၢ်နာ်ဘၣ်. ဒီးကွၢ်ဖဲယၤကိာ်ခိၣ် 1 ဆၢဖိ 4 ဖဲန့ၣ်လီၤ. မ်သုတၢ်တူၢ်အံၤ ကဆှၢသုဆူတၢ်အကတၢၢ်တစု, တၢ်အကတၢၢ်တစု တအိၣ်ဒီးတၢ်လီၤတူာ်လီၤကာ်ဘၣ်. ဒ်သိးသုကလၢထီၣ်ပှဲၤထီၣ် အိၣ်ဒီးတၢ်ခဲလၢာ် ဒီးတလီၤဆံးလီၤစှၤလၢတၢ်နီတမံၤဘၣ်အဂီၢ်န့ၣ်တက့ၢ်. မ့မ့ၢ်န့ၣ်န့ၣ်ခီန့ၣ် ကစၢ်ယွၤန့ၣ် အဝဲအဲၣ်ဒိးမၢပ လဲၤတုၤဆူပဖီတၢၣ်, ပသုတလီၤတူာ်လီၤကာ်တဂ့ၤ, ပတၢ်အိၣ်မူန့ၣ် ပတဲလဲၣ် အိၣ်ထဲလီၤအကထီထီၣ်ထီထီၣ်ထီထီၣ်, ပတၢ်အိၣ်မူန့ၣ်ကလီၤဂာ်အါထီၣ်ခရံာ်, ကလီၤဂာ်အါထီၣ်ခရံာ် ကွ့ၢ်ကွ့ၢ် ကွ့ၢ်ကွ့ၢ် တုၤတစုလၢပထံၣ်ကစၢ်ယ့ၣ်ၡူးခရံာ်မ့ၢ်ဧါ. အဃိန့ၣ်န့ၣ် အဝဲ ဖဲပမ့ၢ်ကွၢ်ဖဲကလီးစဲနီၤ, သရၣ်ပီလူး အဝဲကွဲးန့ၢ်ဝဲဒၣ်ပှၤကလီးစဲသ့ၣ်တဖၣ်ဒီး အဝဲတဲသးဃ့ဘါထုကဖၣ်န့ၣ် တၢ်လၢသုဂီၢ်ထီဘိလီၤ. သုကနၣ်ပှၤဖဲဖးမုာ်တပှၢ်လီၤ. ယဲယဘါထုကဖၣ်ထွဲနီၤဆိအီၤနီၤ, ကလီးစဲအခိၣ် 1 ဆၢဖိ 9 တုၤလၢ 12 ဖဲန့ၣ်နီၤ တဲဒၣ် ယွၤကမၤပှဲၤသုဒီးတၢ်သ့ၣ်ညါအတၢ်ဘၣ်အသး, ဒီးတၢ်ကူၣ်ဘၣ်ကူၣ်သ့, ဒီးတၢ်သ့ၣ်ညါနၢ်ပၢၢ်ခဲလၢာ်လၢယွၤအသးဟ့ၣ်လီၤဝဲ ဒ်သိးသုကအိၣ်မူ တၢ်အိၣ်မူလၢအကြၢးဒီးကစၢ်, တၢ်အိၣ်မူလၢအမၤမုာ်အီၤ, သုတၢ်အိၣ်မူကဟ့ၣ်ထီၣ်တၢ်မၤဂ့ၤ ကိးကလုာ်ဒဲး, ဒီးသုကဒိၣ်ထီၣ်လၢတၢ်သ့ၣ်ညါကစၢ်ယွၤအပူၤအဂီၢ်န့ၣ်တက့ၢ်. မ်သုဘၣ်တၢ်ဟ့ၣ်ဂံၢ်ဟ့ၣ်ဘါသုလၢတၢ်စိတၢ်ကမီၤခဲလၢာ် လၢအဟဲလၢယွၤ, လၢအအိၣ်ပှဲၤမးဒီးအလၤကပီၤ, ဒ်သိးသုတူၢ်တၢ်ကိးမံၤဒဲးလၢတၢ်သူၣ်စူၤသးစူၤအပူၤကန့ၢ်အဂီၢ်, ဒီးလၢသုတၢ်သူၣ်ခုသးခုအပူၤ စံးထီၣ်ပတြၢၤပၢ်လၢအဒုးထီၣ်ဘးလံပှၤ, ဒ်သိးပကန့ၢ်သါဃုာ်ဒီးပှၤစီဆှံတဖၣ်လၢတၢ်ကပီၤအဘီအမုၢ်အပူၤန့ၣ်တက့ၢ်. အဝဲထုးထီၣ်ကွံာ်ပှၤလၢတၢ်ခံးတၢ်နၤတၢ်ပၢအဖီလာ်, ဒီးစိာ်ခီပှၤဆူအဖိခွါလၢတၢ်အဲၣ်အီၤတဂၤအဘီအမုၢ်အပူၤ. ခီဖျိဖိခွါအံၤန့ၣ် ပဒိးန့ၢ်ဘၣ်က့ၤတၢ်ပှ့ၤက့ၤပှၤ, တၢ်ပျၢ်ပတၢ်ဒဲးဘးတဖၣ်န့ၣ်လီၤ. ကနၣ်မုာ်ဒၣ်ဒီပုၢ်ဝဲၢ်, က့ၤဖး, နက့ၤဖးဖဲကလီးစဲအခိၣ် 1 ဆၢဖိ 9 တုၤလၢ 12 န့ၣ်န့ၣ်, နက့ၤဘါထုကဖၣ်ထွဲအီၤ, ကစၢ်ယွၤကမၤပှဲၤပှၤဒီးတၢ်သ့ၣ်ညါ, တၢ်ကူၣ်သ့, တၢ်အိၣ်မူလၢအကြၢးဒီးအဘၣ်သးဒီးပၢ်ကစၢ်ယွၤ, အဃိန့ၣ်န့ၣ်န့ၣ် အဲၣ်ဒိးဟ့ၣ်ဂံၢ်ဘါဒီပုၢ်ဝဲၢ်တဟါအံၤ, တၢ်သိၣ်လိသီလိလၢပကနၣ်န့ၣ်နီၤ, မ်ပသုတခီပညီတၢ်တခါလၢပတဲလဲၣ်, တုၤလၢပမ့ၢ်သ့ၣ်ညါနၢ်ပၢၢ်တစဲးလံဘီန့ၣ်ဝံၤလီၤနီၤ, ခီပညီ လီၤဆီတၢ်လၢ အမ့ၢ်တၢ်ကျါပကဘၣ်သ့ၣ်ညါ, ဘၣ်ဆၣ်သနာ်က့အီၤဒုး လံာ်စီဆှံန့ၣ် ဖျါထီၣ်လၢဖဲဖဲအံၤဒီး လံာ်ဧ့ၤဘြံၤကွဲးတဲဝဲမ့ၢ်ဧါ, ဘၣ်ဃးလၢ တၢ်သိၣ်လိသီလိလၢဘၣ်ဃးတၢ်ဒိးဘျၢစုတၢ်ပာ်စုနီၤ, ပှၤပာ်လီၤပှၤစုပှၤ ခီပညီ ပာ်စုဧါ မနုၤဧါ တၢ်ဂဲၤဆၢထၢၣ်လၢတၢ်သံဒီးတၢ်စံၣ်ညီၣ် တၢ်သ့ၣ်တဖၣ်န့ၣ် ပတဲလဲၣ် ဒ်သိး rapture မ့ၢ်ဂ့ၤဧါ, ဃုဃုဃုမ့ၢ်ဂ့ၤ တၢ်သ့ၣ်တဖၣ်န့ၣ် ခီပညီန့ၣ်န့ၣ် တုၤလၢပသ့ၣ်ညါတဘျီဘီဒီးဝံၤလီၤ. ဘၣ်ဆၣ်သနာ်က့ခဲအံၤန့ၣ် တၢ်လၢပကဘၣ်ဒုးအီၤ ပကဘၣ်မၤဂ့ၤထီၣ်န့ၣ်န့ၣ် တၢ်ခွဲးတၢ်ယာ်ဒီးတၢ်အၢ, ဒ်သိးယတဲလီၤဖဲမုၢ်ဂီၤလီၤနီၤ, နကဘၣ်ဒုးဒီးနသွံၣ်ထံဖံးညၣ်, ကဘၣ်ပျၢ်ပှၤတဂၤတၢ်ကမၣ်, ဆါမဲာ်ဆါနါဘၣ်ဆၣ်သနာ်က့ နကဘၣ်ပျၢ်တၢ်ကမၣ်ကဘၣ်ကဲ, ပှၤတဲအီၤနဂ့ၤ နကဘၣ်ပျၢ်တၢ်ကမၣ်ကဘၣ်ကဲ, လၢတၢ်တခါန့ၣ်အီၤနီၤ ပကဘၣ်မၤအီၤဂ့ၤထီၣ်အီၤကွ့ၢ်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 နီၤ, ယၤယနာ်ကစၢ်ဒၣ်ဝဲ ဒုးလဲၤလူလီၤ ဒီပုၢ်ဝဲၢ်နီၤ, ဒုးလဲၤလူလီၤဘၣ်ဆၣ်သနာ်က့န့ၣ်န့ၣ် ယနာ် ယတဟ့ၣ်ဆူၣ်ဘၣ်, ကစၢ်ယွၤအကလုၢ်ကထါကသ့ကဆှီယသး, ဒီးယွၤသးစီဆှံကမၤစၢၤယၤ, ယွၤသးစီဆှံအမ့ၣ်အူ ကလဲၤအီၤကွ့ၢ်ကွ့ၢ်ကွ့ၢ်, ဒီးယအဲၣ်ဒိးလီၤဂာ်ကစၢ်ယ့ၣ်ၡူးခရံာ်အါထီၣ်အါထီၣ်ကွ့ၢ်ကွ့ၢ်လီၤ. အဃိန့ၣ် ပကသံကွၢ်လီၤပသး, ပကတိၤတၢ်လီၤဂာ်ဖိသၣ်ဒ်လီၤဧါ, ပအီဒ်လီၤတၢ်နုၢ်ထံဒ်လီၤဧါ, ပအီဒ်ဝဲဒၣ်ဖိသၣ်တၢ်အီၣ်လီၤဧါ, မ့တမ့ၢ်ခီဟီဒ်န့ၣ်န့ၣ် ပဒိၣ်တုာ်ခိၣ်ပှဲၤလံဧါ, ပအီဝဲဒၣ်တၢ်အီလၢအိၣ်ဒီးအသံအကၤလံဧါ. အဃိန့ၣ် ဟ့ၣ်ဂံၢ်ဘါသုနီၤ, သုမ့ၢ်အိၣ် တၢ်အိၣ်ဖှိၣ်သရၣ်တဂၤဂ့ၤတဂၤဂ့ၤလၢသုကနၣ်မုာ်န့ၣ်ကနၣ်ဟီနီၤ, သုတၢ်ဆီတလဲမ့ၢ်အိၣ် မ့ၢ်ဂ့ၤဒီးကွ့ၢ်ကွ့ၢ်နီၤ. အဝဲမ့မ့ၢ်လၢ Doctor Varun Lahaprasad ဂၤန့ၣ်န့ၣ် သုမ့ၢ်အဲၣ်ဒိးသ့ၣ်ညါန့ၣ် ဟဲ message ယၤသ့, ယကဆှၢန့ၢ်သုအတၢ်သိၣ်လိ. အဃိန့ၣ် တဟါအံၤ ပကဃ့ဘါထုကဖၣ်နီၤ, တချုးလၢယပာ်လီၤက့ၤ video နီၤ. ပၢ်ယွၤဧၢနီၤ, တဟါအံၤ နကလုၢ်ကထါ စံးဘၣ်တဲဘၣ်ပှၤ လၢပကဘၣ်ဒိၣ်ထီၣ် ထီထီၣ်လၢနပူၤ, ဒီးပကဘၣ်အီၣ်တၢ်အီၣ်လၢအိၣ်ဒီးအသံအကၤ. အဃိန့ၣ် ပၢ်ယွၤဧၢ, ပအဲၣ်ဒိးဒိၣ်ထီၣ်ထီထီၣ်လီၤ. ပလိၣ်မၤတၢ်မၤစၢၤလၢနကမၤစၢၤပှၤ, ဒီးပျဲမၢနကလုၢ်ကထါ စီဆှံသ့ကဆှီကွံာ်ပှၤ, ဒီးပကသူၣ်ဝံသးဝံတၢ်ဖးနကလုၢ်ကထါ လံာ်စီဆှံရ့လိာ်သးဒီးနၤထီဘိတဘိအံၤဃီ, ဒီးယွၤသးစီဆှံကမၤစၢၤပှၤ. ယွၤသးစီဆှံအမ့ၣ်အူကလဲၤအီၣ်ကွံာ်ဝဲဒၣ်သွံၣ်ထံဖံးညၣ်လၢတဂ့ၤတဝါသ့ၣ်တဖၣ်, ကမၤစၢၤပှၤအါထီၣ်ကွ့ၢ်ကွ့ၢ်, ပကလီၤဂာ်ဝဲဒၣ်ကစၢ်ယ့ၣ်ၡူးခရံာ်အါထီၣ်ကွ့ၢ်ကွ့ၢ်, ဒီးပကမ့ၢ်ပှၤလၢအိၣ်ဒီးပှဲၤဒီးတၢ်မၤနၢၤ, မုၢ်နံၤခံကတၢၢ်ဟီၣ်ခိၣ်ကၠိကတၢၢ် ကမၤအသးဒ်လဲၣ် ပတပျံၤတၢ်ဘၣ်. ပသ့ၣ်ညါလၢကစၢ်ယ့ၣ်ၡူးခရံာ်အိၣ်ဒီးပှၤ, ဒီးပကွၢ်ဆၢၣ်မဲာ်အီၤန့ၣ် ပကလဲၤခီဖျိပှဲၤဒၣ်ဒီးတၢ်မၤနၢၤ. ပစံးဘျုးနၤဒိၣ်မးလီၤပၢ်ယွၤ, လၢနတၢ်အဲၣ်, နဖိခွါကစၢ်ယ့ၣ်ၡူးခရံာ်လၢနဟ့ၣ်လီၤပှၤ, နဟ့ၣ်လီၤပှၤလံာ်စီဆှံ, နဟ့ၣ်လီၤပှၤသးစီဆှံ, ထီဘိတဘိအံၤဃီ, ပၢ်ယွၤ ပကသန့ၤပသးလၢနၤ, ဟံးဃာ်ပစုဒီးလဲၤတၢ်ဒီးပှၤ, ပာ်တ့ၢ်ပှၤတဂ့ၤ, သးပ့ၤနီၣ်ဘၣ်ပှၤတဂ့ၤ ပၢ်ယွၤဧၢ. မ်နမံၤဘၣ်တၢ်စံးထီၣ်ပတြၢၤဒီးမၤလၤကပီၤထီဘိတဘိအံၤဃီန့ၣ်တက့ၢ်. ပစံးဘျုးဒီးပဟဲဃ့တၢ်လၢကစၢ်ယ့ၣ်ၡူးခရံာ်အမံၤလီၤပၢ်ဧၢ, အၤမ့ၣ်. နၤလၢအဂ့ၤလီၤနီၤ, တၢ်ဘျုး.